ဝဒီခၣ်, ဂီၤနံၤဟါလၢဂ့ၤ FC လီၤအဲၣ်ဒီးပရံသးဒိတၢ်ဂ့ၢ်ကိးဂၤကိးဂၤနီၤ, တနံၤညါပဟဲတူၢ်လိာ်သးလံနီၤ, ဘၣ်ဆၣ်တနံၤညါပကဟဲတဲလီၤ ဘၣ်ဆၣ်လၢအဝဲနီၢ်ခိၣ်ချၢတဘ့ၣ်အံၤဒီး နီၢ်ခိၣ်တၢ်အိၣ်သးဒီး အဝဲဒ်သိးပှၤကညီတၢ်အိၣ်သးန့ၣ်နီၤ, မ့ၢ်အကမၤသးယါလဲၣ်, မ့ၢ်ခါဆူညါမ့ၢ်အကလဲၤယါလဲၣ်, ဒီးအခါအံၤမၤသးယါလဲၣ်နီၤ, ပဟဲတဲလီၤပယၤတမူတကိးနီတပျဲၢ် ကဲပကလဲၤကနၣ်ဘၣ်တကိးနီၤ. တမ့ၢ်ဘၣ်ကၠီခံနၤတပှၢ်ဒဲးန့ၣ် တမ့ၢ်နၤဒီးယၤခံဂၤဘၣ်နီၤ, ပှၤကညီနီၢ်ခိၣ်ချၢဘၣ်ဒီဒူၣ်ဒီပျၢၤညါန့ၣ်, အခိၣ်ဃိန့ၣ်ဒီး ဖဲအိၣ်နီၢ်ခိၣ်ချၢတဘ့ၣ် နီၢ်ခိၣ်န့ၣ် အခါအံၤမၤသးယါလဲၣ်, မ့ၢ်ဝံၤဒီး ဒီးပှၤကညီဖိအိၣ်နီၢ်ခိၣ်ချၢအံၤ, ဒီးခါဆူညါန့ၣ် မ့ၢ်အကမၤသးယါလဲၣ်န့ၣ် မ့ၢ်နတဲပယၤကသ့ဧါ. တၢ်လၢဟီၣ်ခိၣ်တဘ့ၣ်အချၢဃ့ဒီး ပကတဲမး ဒ်ဂ့ၤဒ်ကရၤထီၣ်မး, အပူၤကွံာ်ပအိၣ်လၢညါခါဒီး ပအိၣ်ဝဲလၢခံလၢပှၢ်မုာ်မုာ်ခုၣ်ခုၣ်နီၤ, ဖဲဒၣ်ပစိၤနီၤ, ဖဲဒၣ်ပစိၤန့ၣ် လၢညါပအိၣ်မုာ်ခုၣ်ခုၣ် ဖဲဒၣ်အံၤလီၤဂာ်ပစိၤအံၤလီၤန့ၣ် တုၤလၢအခါအံၤနီၤ, လၢပဖိသၣ်ခါပမ့ၢ်က့ၤကွၢ်အံၤတၢ်ဆၢကတီၢ်န့ၣ် အကွၢ်ဖးဒိၣ်ညါ ဘၣ်မနုၤအကွၢ်လဲၣ် လၢညါခါန့ၣ် ပအိၣ်ဒၣ်ပလဲၤပက့ၤအိၣ်လၢခံလၢပှၢ် လဲၤထံဖိကျိဖိနိဖိယွၤလီၤ ကွၢ်လၢထိၣ်ဖိလံၣ်ဖိကိး ဘၣ်ဂီၢ်ဖး, အခါန့ၣ် ထိၣ်ဖိလံၣ်ဖိနာ်က့ၤတဂ့ၤန့ၣ် ပကတဲမးလၢပှၤကညီဒီးအါထီၣ်အရၤထီၣ်က့ၤ, အလီၤစှၤက့ၤနီၤ, ထဲယလဲၤဒိးထိၣ်မးန့ၣ် ယလဲၤဒိးဘျၢဝီနီၤ ယတလီၤဘၣ် အဘၣ်မနုၤဃိယတလီၤ ယလဲၤတဘျီဘျီတန့ၢ်အီၤနီတမံၤဘၣ်. ထိၣ်နာ်က့သ့ၣ်န့ၣ် ဆိကမိၣ်ကလီၤစှၤက့ၤ ယလဲၤဒိးထိၣ်ဒီး အပူၤကွံာ်မဟိန့ၣ် ဒိးထိၣ်ဘၣ် တနံၣ်အသွၣ် ထိၣ်တလီၤနီတဘ့ၣ်ဘၣ်, ထိၣ်တလီၤဘၣ်န့ၣ်ညါ, ခီဖျိတၢ်ကိၢ်ဒိၣ်တလၢ မ့ၢ်ဘၣ်, မူခိၣ်န့ၣ် တၢ်လၢမူခိၣ်တၢ်ကိၢ်န့ၣ် တၢ်ကိၢ်ဒ်ဒိၣ်ထိၣ်ဖိဒ်အဲၣ်ဝဲ ထိၣ်ဖိလီၤအါတဂီၢ်, လီၤတဲဘၣ်ထိၣ်ဖိဒီး အသ့ၣ်ဝဲနၤသ့ၣ် အိၣ်လၢစညၣ်တယါလၢအကဘၣ် တူၢ်လိာ်အသးလၢတၢ်ခုၣ်တၢ်ချံၣ်ဒီး ကဘၣ်လုၢ်ထံလုၢ်နိဒ်သိးလၢကဘၣ်အီထံအီနိဒီး အသ့ၣ်ဝဲအတၢ်အိၣ်ယဲလီၤနီၤ. နသ့ၣ်န့ၣ် ဆိကမိၣ်န့ၣ် ထိၣ်န့ၣ်ကလီၤစှၤ မ့တမ့ၢ်ဘၣ်န့ၣ် အကလဲၤထံကျိလၢအဂၤကွၢ်, နသ့ၣ်ထံကျိဒီးအဘိအါဘိအါဘၣ်ဆၣ်န့ၣ် အလီၤတံၢ်တအိၣ်တနီၤ, ဒ်သိးလၢအပူၤကွံာ်န့ၣ် ပလဲၤထံကျိလၢပလဲၤလဲၤဖၣ်န့ၣ် အါမဲာ်ထိၣ်လီၤနီၤ. ဒီးခါဆူညါန့ၣ် ပကတဲက့ၤမး တမီၢ်န့ၣ် ခါဆူညါတၢ်လဲၤထီၣ်လဲၤထီန့ၣ် ကအိၣ်ဝဲတုၤန့ၣ်ဆူညါမး ယဆိကမိၣ်ကၠိမ့ၢ်တကမၣ်လီၤလၢပဖိပလံၤနီၤ, လၢဖိလံၤန့ၣ် တုၤန့ၣ်ဆူညါန့ၣ် ပကတဲမးဒ်သိးလၢ ဖဲဒၣ်ကဟးထီၣ်ဟးလီၤလီၤနီၤ, ဘၣ်ဃးအဝဲလဲၤအဲၣ်ဆါ, အကလဲၤညီလၢအဝဲဒၣ်ပကိးယဲလဲၣ် လဲၤညီလၢလံၣ်ခိၣ်န့ၣ်ရဲ ကလဲၤအဲၣ်ဆါ, ခံပူၤတဘၣ်သ့လၢၤဘၣ်, ယဆိကမိၣ်ယိာ်န့ၣ် ဘၣ်မနုၤဃိတဘၣ်သ့လၢတၢ်လဲၤထီၣ်လဲၤထီအါသ့ၣ်ဧါ, ဒီးဟီၣ်ခိၣ်တဘ့ၣ်အချၢဂ့ၢ်တၢ်ကကိၢ်ထီၣ်ဒီးရၤအံၤ, လဲၤအဲၣ်ဆါ ပှၤကသူဂ့ၤလၢအဝဲဒၣ်ဒ်သိး ပကတဲမးဒ်သိး computer ဧါ ပမၤဝဲအိၣ်မ့ၢ် နလဲၤဆ့ၣ်နီၤဟိးထီၣ်တၢ်အဘၢၣ်န့ၣ် ခံပူၤလၢကၠီယါန့ၣ်မး, ခါဆူညါကလဲၤယါန့ၣ် ခံမံၤတမံၤ, ဟီၣ်ခိၣ်ဖျၢၣ်တဘ့ၣ်အချၢဃ့ၢ်ဒ်ဒ်ကကိၢ်ထီၣ်လီၤ, လၢအကခုၣ်လီၤန့ၣ်တအိၣ်လၢၤဘၣ်မး, ယဆိကမိၣ်ယိာ်တုၤန့ၣ်ဆူညါဖဲဒၣ်ပစိၤန့ၣ် အပူၤကွံာ်န့ၣ် ပကအိၣ်ဝဲဒ်သိးလၢတၢ်ခုၣ်တၢ်ကၠီ ဒ်သိးလၢအိၣ်ဝဲဟးခ့ဝဲခုၣ်ကၠီဒ်လီၤ, အခါဘျီတမ့ၢ်လၢၤဘၣ် အံၤနအိၣ်ဒီးနၤန့ၣ် တၢ်ကိၢ်တမီၢ်နီၤ နလဲၤကွၢ်ထံတိၤထံန့ၣ် တၢ်လၢထံတိၤလၢအကခုၣ်န့ၣ် အိၣ်က့ၤလၢအစှၤ, ဘၣ်မနုၤကွဲး သ့ၣ်ဒိၣ်ထီၣ်ဒီး အဝဲကဘၣ်ကၢ်ဝဲယဲနီၤ, အပှၤထီၣ်ဒၣ်ပှၤကညီ ပှၤဒီးပှၤကညီကဘၣ်သံလီၤ, သ့ၣ်ပှၢ်ဒီးသ့ၣ်ကဘၣ်သံ သ့ၣ်ပှၢ်ဒီးသ့ၣ်ကဘၣ်ကူၣ်မး, အလဲၤသးယါန့ၣ် အဃိဒၣ်န့ၣ် လၢကဟဲထီၣ်က့ၤအသီအသီန့ၣ် ဟဲထီၣ်ကျၢၤဘၣ်ဘျီဒီး ပကတဲလဲၣ်, ဒ်သိးမ့ၣ်အူလဲၤဖးလဲၣ်, အကသံကွံာ်ဒီးအိၣ်တနီၤလၢကဟဲထီၣ်က့ၤလၢလီၤက့ၤလၢ ကန့ၢ်က့ၤလၢဖိဖိလံၤစိၤမးတၢ်ခုၣ်ကအိၣ်ဒီးယၤ အဃိဒၣ်န့ၣ်, မ့ၢ်ကဘၣ်တၢ်ကိၢ်ဝဲအိၣ်ယၤန့ၣ်မး အဃိဒၣ်န့ၣ်လဲၤသးယါန့ၣ် ကၠီခံ ဒ်သိးလၢနတဲအသိးမ့ၢ်ဧါ, တၢ်လဲၤထီၣ်လဲၤထီဒီး ကအိၣ်တပှၢ်တၢၢ်လၢခါဆူညါန့ၣ်မ့ၢ်ဧါ, ဖဲအဆၢကတီၢ်ဖဲအခါလီၤ ယကလီကလီ ယလဲၤလၢဝ့ၢ်ပူၤန့ၣ်ဧါ, ယကလဲၤခီၣ်ဟီၣ်နၤ လဲၤအ့ၣ်ဆါလၢအ့ၣ်သးပူၤန့ၣ်န့ၣ်, အ့ၣ်သးလဲၤထီၣ်လဲၤထီဒီး အ့ၣ်ဆါဝံၤဒီးကလီကလီနီၤ, အ့ၣ်ဆါဝံၤဒီးကလဲၤအိးလီၤထံတသ့ဘၣ်န့ၣ်, အိးလီၤထံတသ့ဘၣ်ဒီး လၢသ့ၣ်ခိၣ်ဖိခွါန့ၣ် ဟဲဒီးမကၠီမကၠီ နီၢ်ဆံးဆံးဝဲလၢလဲၣ်, ဟဲမကၠီမကၠီ ယတဲဝဲ ယမဲာ်ဆှးယိာ်, ယကိၢ်သးလၢပှၤကသ့ၣ်ညါလၢယကဲ ယတကျၢၤတကျ့ၤနီတမံၤဘၣ်န့ၣ်, ယကိးတၢ်နဟဲလံ ဟဲလံဒံး, ယဲတၢ်တခါအံၤ ကဘၣ်အိးလီၤယၤ သ့ၣ်ခိၣ်ဖိခွါဂၤန့ၣ်, မၤယၤန့ၣ်ထံၣ်ယၤ, အလဲၤဖီၣ်ဒီးအချိးဖဲလီၤဝဲ အိးကၢလီၤ, အန့ၣ်ဝဲယတကျၢၤနီတမံၤဒံးဧါ, န့ၣ်ပှၤဖိသၣ်န့ၣ်ကျၢၤဂ့ၤနီတပှၤန့ၣ်ဒံးဧါ, အန့ၣ်မၤစးထီၣ်ဖဲပစိၤဒံးလီၤနီၤ, ပစိၤဒံးလီၤ, လၢပဖိစိၤဟီဒ်ယတဲန့ၣ်လီၤ, အဝဲ တၢ်ဒီးကရၤထီၣ်ဒီးတုၤန့ၣ်ဆူညါန့ၣ် အဝဲဒၣ် မုၢ်တကိးမုၢ်သ့ၣ်ညါသး ခွါတကိးခွါသ့ၣ်ညါသးလၢၤဘၣ်, တၢ်ထီၣ် အခါဘျီန့ၣ် အကပလဲက့ၤသးမး အကပလဲက့ၤသးဒ်သိးလၢ ဘၣ်သ့ၣ်သ့ၣ်န့ၣ် တုၤန့ၣ်ဆူညါအံၤဆိကမိၣ်ယဲန့ၣ်, ပိာ်ခွါကူဒီးပိာ်မုၣ်ကူကၤ, ပိာ်မုၣ်ကူဒီးပိာ်ခွါကူကၤ, တုၤန့ၣ်ဆူညါဘၣ်ဃး ယဆိကမိၣ်ယိၤ မ့ၢ်တမ့ၢ်ဝဲဒီး မ့ၢ်တကမၣ်ဒီး ဘၣ်ဃးတုၤလၢပဖိလံၤဃီအစိၤဒီး အကထံၣ်ဘၣ်က့ၤဝဲမး, ဘၣ်မနုၤလဲၣ်, ပှၤကညီဟးထီၣ်ဟးလီၤ ဘၣ်ဃးအတဟးအတကူဖျီၣ်ခံယကၤအိၣ်ဒံး, ကဟးဘ့ၣ်ဆ့က့ၤယါန့ၣ်လီၤ. တၢ်ကိၢ်ဒိၣ်တလၢတဲန့ၣ်ဃီ, တၢ်ကိၢ်ဒိၣ်မ့ၢ်ဘၣ် ဒ်သိးလၢတဂၤလၢ အစဲးအစတဲဒၣ်ဝဲ ကဟးထီၣ်ဟးလီၤ ကဟးဆဲးသးဒ်သိးလၢ ဒ်သိးနပြၢယပြၢသးအိၣ်တမံၤမး, နမ့ၢ်ကွၢ်ဖဲအခါကူကၤ ဒ်သိးလၢပှၤဆါတဝံၤဒီး ပတဲဒီးဝဲလီၤလဲၤပှ့ၤန့ၣ်အိၣ်ဒံး, တက့တခီဝဲအိၣ်ထံၣ်အီၤ နလဲၤကွၢ်အခါပီၣ်လဲၣ်န့ၣ် တၢ်ကိၢ်ယါန့ၣ် ပူၤထီၣ်ဒ်န့ၣ် တဂၤဂၤန့ၣ် အိၣ်ဂ့ၤ ပကတဲမးယဲလဲၣ် ဖျီၣ်ခံပီသ့ဒၣ်လီၤ. နကွၢ်ဖဲန့ၣ် ယဆိကမိၣ်တုၤန့ၣ်သ့ၣ်ညါတမၤဖျီၣ်ခံလၢၤဘၣ်, ကဘၣ်ဟးဘ့ၣ်ဆ့က့ၤလီၤ ယဆိကမိၣ်ယိၤ. ပှၤနတၢ်န့ၣ် မ့မ့ၢ်မ့ၢ်တုၤလၢအဆၢကတီၢ်ခါန့ၣ် ကရၢၢ်မးလၢပမ့ၢ်ဟဲကုလၢတဝီလီၤန့ၣ် ဒီးပကချုးန့ၢ်က့ၤမး ယဆိကမိၣ်လၢန့ၣ် မ့ၢ်ချုးန့ၢ်တဝီဒီး ယဆိကမိၣ် ပကလဲၤကက့ၤဒီး ကွၢ်တၢ်ဘၣ်ဒီး ကဖျါက့ၤကဲမး. ယမ့ၢ်နီၣ်လီၢ်ခံယိၤ လၢတၢ်တဃၣ်ညါတမီၢ်ဒီး ခဲကီၢ်တဃၣ်ဒီး ယမ့ၢ်ထံၣ်လီၤလီၢ်ခံဒီး ပှၤဟ့ၣ်ထီၣ်က့ၤလၢတၢ်တဃၣ်ညါန့ၣ် ဝှ့ၢ်ဒီးတၢ်ဒူၣ်ရၤလဲၣ်နၤ, အဝဲန့ၣ်ယဟးကဒွံဒၣ်ကဲ ပနၢ်အဲၣ်ဃာ်ကဒွံအဝံၤ အဝဲန့ၣ် ယဆိကမိၣ်ယိၤမး, ယကဒွံဖးဒိၣ်ဖးထီဒ်မ့ၢ်ဃးဃ့ဧါ, တၢ်အဃိသတးန့ၣ် တၢ်ဒ်ဒ်တၢ်ကရၤထီၣ်လီၤ, မုၢ်တသ့ၣ်ညါလီၤမုၢ်လီၤခွါ တသ့ၣ်ညါလီၤခွါလၢ လဲၤသးယါန့ၣ်န့ၣ် တၢ်ပှၤကညီန့ၣ် အါထီၣ်ဘျီန့ၣ် ဒ်သိးအရၤထီၣ်လီၤ. မ့မ့ၢ်ပှၤကညီပမ့ၢ်တဲက့ၤမးဒ်သိးတၢ်တမံၤအကဲတၢ်တခါ ဟီၣ်ခိၣ်ဃၣ်လၢအအၢကတၢၢ်, ပှၤကညီအံၤ, ပှၤကညီအံၤ, ဟီၣ်ခိၣ်အဃၣ်လီၤမး ကဲ ဟီၣ်ခိၣ်အဃၣ်လၢအအၢကတၢၢ်မး, ဘၣ်မနုၤ အဝဲဒၣ်ဒ်သိးလၢက နယါတသ့ဘၣ်. ဒီးယဝဲတမ့ၢ်ဘၣ် ကၠီခံ, ယဆိကမိၣ်ပှၤကညီဒီး ယမ့ၢ်ဒီး အဝဲဒိၣ်ဒိၣ်ထီထီ ကကနန နဝဲနကိးလၢနခိၣ်ဃၣ်ကလီၤန့ၣ် ဟီၣ်ခိၣ်ဃၣ်ဒီး တၢ်ခဲလၢာ်န့ၣ် ကဘၣ်အိၣ်လၢအဃၣ်မး, ဟီၣ်ခိၣ်ဖျၢၣ်တဘ့ၣ်ဒ်သိး ဟီၣ်ခိၣ်ဖျၢၣ်ပတဲဒိဒ်သိးပှၤကညီအံၤလီၤ, အကဘၣ်အိၣ်လၢအဃၣ်န့ၣ်, ပှၤကညီအိၣ်လၢအဃၣ် ဟၢဖၢပူၤကအိၣ်တၢ်ကိးမံၤ နအီၣ်တၢ်တဘၣ်ဒီးအဃၣ်ကအိၣ်ထီၣ်, ဒ်သိးဟီၣ်ခိၣ်တဘ့ၣ်အချၢဃ့ခိၣ်အဃၣ်ကအိၣ် အမံၤလၢမံၤ ထိၣ်ဖိလံၣ်ဖိအကဲ ဟီၣ်ခိၣ်အဃၣ်လဲၤလဲၤတၢ်ဒုး အန့ၣ်ဟီၣ်ခိၣ်အဃၣ် ဘၣ်မနုၤလဲၣ် ဟီၣ်ခိၣ်အဃၣ်န့ၣ် အအၢကတၢၢ်ကိးဝဲဒၣ်ပှၤကညီအံၤ, ဟီၣ်ခိၣ်ဒီးအိၣ်တမုာ်ဘၣ် သ့ၣ်ဝါဒီးအိၣ်တမုာ်ဘၣ် တၢ်ခဲလၢာ်အိၣ်တမုာ်နီတမံၤ လၢဃၢၤလၢထံကျါအိၣ်တမုာ်ဘၣ်, အကဲအဃၣ်လၢအအၢကတၢၢ် အအၢကတၢၢ်သ့ၣ်တဒူၣ်မး ပကတဲမးနီၤ, တဖှဲးကီး ဟးအီၣ်ကလိာ်သးလၢနလဲၤကွၢ်ကွၢ်လၢကူလၢဝ့ၢ်အခါန့ၣ်, လ့တဒီဖျၢၣ်အိၣ်တမုာ်ဘၣ်, သီၣ်တဒီန့ၣ် တံာ်တာ်တံာ်တာ် မၤတဲဖးမၤဝဲ ဟးက့ၤမၤလီၤဘျဲး, အန့ၣ်အဃိဒၣ်န့ၣ်ယတဲန့ၣ် ဘၣ်ဆၣ်ကၠီခံနတဲ ပှၤကညီနီၢ်ခိၣ်ဃၣ်လၢအအၢကတၢၢ်မ့ၢ်ယၤ, အအၢဖဲလဲၣ်အၢလဲၣ် မုၢ်တနံၤန့ၣ် အတပူၤလၢနီၢ်ခိၣ်မ့ၢ်န့ၣ်, တၢ်အကဲထီၣ်ဖဲန့ၣ် အဘၣ်က့ၤဖဲန့ၣ်မး, တၢ်ကဲထီၣ်ဖဲန့ၣ် အကဘၣ်က့ၤလီၤဖဲန့ၣ်, ဘၣ်မနုၤအဃိလဲၣ်, တၢ်လၢတၢ်ခဲလၢာ် ဟီၣ်ခိၣ်တဘ့ၣ်အချၢဃ့တၢ်တပူၤနီတမံၤဘၣ်, မ့ၢ်ယၤမ့ၢ်ပှၤတၢ်တပူၤနီတမံၤဘၣ်. မ့မ့ၢ်ကဲ ပှၤကညီလၢအပူၤန့ၣ်ကအိၣ်ယၤ, ပှၤကညီလၢအပူၤတအိၣ်လၢၤဘၣ်, ဘၣ်မနုၤအဃိလဲၣ် ဟီၣ်ခိၣ်တဘ့ၣ်အချၢဃ့ ပမ့ၢ်တဲက့ၤမးလၢအဝဲဒၣ် တၢ်သူတၢ်ပူၤလၢအတ့တၢ်ဖိဒီး အတဲဝဲကပူၤလီၤမး, ဘၣ်ဃးလၢအဝဲဒၣ်တၢ်ဒိၣ်တၢ်ထီလၢအတ့လီၤပှၤဟီၣ်ခိၣ်လၢဘ့ၣ်န့ၣ် အဝဲကပူၤ, မ့မ့ၢ်ဒၣ်လၢနၤပှၤဒီး မုၢ်တနံၤဒီးတပူၤလၢၤ, မ့ၢ်တအဲၣ်ဝဲဒီးအိၣ်ဒီးတၢ်ဘၣ်ကုၢ်ဝဲ ခီဖျိနတဲန့ၣ် ဒ်လၢပှၤကညီကုၢ်ဒီးနီၢ်ခိၣ်ချၢတဘ့ၣ် တမံၤတမံၤအတပူၤနီၢ်ခိၣ်တဘ့ၣ်ဘၣ်, ပူၤဘၣ် ပူၤ ဒီးယဆိကမိၣ်အကပူၤန့ၣ်အိၣ်နီၤနၤ, ဒ်သိးလၢအမဲရကၤဒ်န့ၣ် အတၢ်လဲၤထီၣ်လဲၤထီန့ၣ် အခါလဲၤထီၣ်လၢလါပူၤမ့ၢ်ဧါ, မုၢ်တနံၤဝဲမိၣ်သးသံ, မိၣ်သးက့ၤန့ၣ် မိၣ်သးက့ၤဖဲနီၢ်ခိၣ်ချၢတဘ့ၣ် အကလဲၤထီၣ်က့ၤလၢအဝဲလါတဘ့ၣ်ပူၤန့ၣ် မ့ၢ်ကသ့ယၤနကနၣ်, အကလဲၤထီၣ်သံလၢလါပူၤန့ၣ်, ပှၤလၢအကလဲၤထီၣ်သံလၢလါပူၤသ့ၣ်တဖၣ်န့ၣ် ဆိကမိၣ်ဒီး ဟီၣ်ခိၣ်တဘ့ၣ်အချၢဃ့ကသ့သးဝံၤမးမး, ဘၣ်မနုၤဃိန့ၣ် ကထီၣ်အိၣ်လါပူၤန့ၣ် လါပူၤန့ၣ် တၢ်မ့ၢ်တၢ်မံၤတၢ်တအိၣ်နီတမံၤ သ့ၣ်ဝၣ်တအိၣ်ဘၣ်, ထံတအိၣ်ဘၣ်, နကဘၣ်ကၠီၣ်ထီၣ်တၢ်အနံၣ်လါပှဲၤန့ၣ်န့ၣ်ထံန့ၣ်, နကပူၤလၢဟီၣ်ခိၣ်တဘ့ၣ်အချၢဃ့အဃိဧါ, တပူၤဘၣ်. ခီဖျိကါအံၤ ယတဲနၤ တမ့ၢ်လၢအဝဲကလဲၤထီၣ်အိၣ်လၢတမ့ၢ်ဘၣ်, အဝဲတမိၣ်သးသံဖဲဘၣ် မိၣ်သးလဲၤထီၣ်သံလၢဝဲလါပူၤန့ၣ်, ဘၣ်မတၤလဲၣ်အခါအံၤ ပှၤကညီဖဲနီၢ်ခိၣ်ချၢအံၤ အက့ၢ်စုအီၣ်မူးနာ်က့ၤ အဝဲဒ်သိးလၢအဖျီသးန့ၣ်န့ၣ်, အတဖျီသးဖဲဘၣ် ပှၤကျိအိၣ်စ့အိၣ်တကျါ သ့ၣ်ခိၣ်ဖးဒိၣ်ကျါန့ၣ် အလဲၤထီၣ်ဖျီသးလၢလါပူၤန့ၣ်ဒ်ယၤ, ယဆိကမိၣ်ပှၤတဂၤန့ၣ် အဝဲအစ့အိၣ်ခိၣ်ဃိန့ၣ် အမိၣ်သးသံနာ်က့ၤ, အဝဲမိၣ်သးသံဖဲဘၣ် ကလဲၤထီၣ်သံလၢလါပူၤန့ၣ်မ့ၢ် နကနၣ် မ့ၢ်သ့ယၤန့ၣ်မး, အဝဲန့ၣ်တၢ်အစ့အိၣ်ဒ်လဲၣ်ထီၣ်ဝဲသ့ဝဲ, တၢ်အခါဘျီတၢ်လဲၤထီၣ်လဲၤထီတဲမနၤ တုၤန့ၣ်သ့ၣ်ညါလါမးအိၣ်ဝဲတမုာ်ဘၣ်, နကနၣ်ယၤ, တုၤန့ၣ်သ့ၣ်ညါလါမး ဘၣ်မနုၤလါအိၣ်တမုာ်လဲၣ် အပူၤဝ့ၢ်, အပူၤဝ့ၢ်ပာ်လီၤကွၢ်အနံၣ် 10 ဘျဲၣ်, နကန့ၢ်ကွၢ်တၢ်ကစီၣ်ယၤ ယိၤတၢ်ကစီၣ်နကွၢ်ဘၣ် ယန့ၢ်ကွၢ်ဘၣ် ယတိၢ်နီၣ်န့ၢ်တုၤအခါအံၤ, ဘၣ်မနုၤဃိလဲၣ်, အဝဲဒၣ်ဟီၣ်ခိၣ်အဃၣ်န့ၣ် အၢအၢန့ၣ်, တၢ်လၢအယံာ်မးလဲၤအီၣ်ကၠိဝဲန့ၣ်ဒံး, လါဒီးအိၣ်ဝဲလါန့ၣ်မ့ၢ်ယၤ, အဝဲလဲၤထီၣ်ခးဝဲဒၣ် အဃိဒၣ်န့ၣ်, အဝဲဒၣ်, ဘၣ်မနုၤဃိလါအိၣ်တမုာ်ဘၣ်လဲၣ်န့ၣ် အဝဲလဲၤထီၣ်ခးဝဲ, အဝဲလဲၤထီၣ်ခးန့ၣ် ဘၣ်မနုၤလဲၤခးဝဲလဲၣ်နီၤ, လဲၤထီၣ်သံကွၢ်မးထံအိၣ်ဧါတအိၣ်ဧါ, ထံမ့ၢ်အိၣ်န့ၣ် လဲၤထီၣ်ခးဝဲတဝံၤန့ၣ် ပာ်က့ၤဝဲဒၣ် 10 လၢ 1 နံၣ်, မ့ၢ်ထီၣ်ဘး 11 နံၣ်ဘျီန့ၣ် အဝဲကလဲၤထီၣ်အိၣ်ဝဲလၢအပူၤန့ၣ် ထံမ့ၢ်အိၣ်န့ၣ်, အဃိန့ၣ် ဟီၣ်ခိၣ်အဃၢ်န့ၣ် အၢတမီၣ်လၢပှၤကညီဖိမ့ၢ်ဧါ, အဝဲလဲၤထီၣ်လါမးလဲၤထီၣ်ခးဝဲဒ်န့ၣ်, အကလဲၤထီၣ်အိၣ်တီၢ်ကလဲၤထီၣ်အိၣ်ဝဲ ကလဲၤထီၣ်ပၢဝဲနီၤ, နပၢတက့ ယပၢတက့ ခီပညီပှၤကညီလၢတၢ်ကူၣ်ဘၣ်ကူၣ်သ့ဂ့ၤဒိၣ်န့ၣ် လဲၤထီၣ်လံနီၤ, လဲၤထီၣ်တရူးဧါ ကီၤလၤဝါ မးရၤစါမတၤလဲၣ် ကလဲၤထီၣ်ဒီဒူၣ်နီၤ, လဲၤထီၣ်ပၢန့ၢ်ဂၤက့ဂၤက့က့န့ၣ် ကလဲၤထီၣ်ပၢ ကလဲၤထီၣ်ပၢ, အဃိဒၣ်န့ၣ် အအၢတအၢန့ၣ် အအိၣ်ကၠီစုတမီၣ်န့ၣ်မး အလဲၤအီၣ်ဝဲန့ၣ်ဒံး နဘၣ်ပာ်လၢဟီၣ်ခိၣ်လၢအဃၢ်လၢအကတၢၢ်, အဃိဒၣ်န့ၣ် ကၠီဃံ ယကတဲနၤဒ် ဒီးဒ်သိးလၢအမဲရကၤန့ၣ် အခိၣ်နူာ်ခိၣ်သၣ် ဒ်သိး Russia သ့ၣ်မ့ၢ် အခိၣ်နူာ်ခိၣ်သၣ် ဒ်နီၢ်ခိၣ်ချၢအဂ့ၤကတၢၢ်မ့ၢ်ဧါ, ပှၤခိၣ်နူာ်ခိၣ်သၣ်ဂ့ၤဂၤန့ၣ် လဲၤလါပူၤန့ၣ် ထံတအိၣ်ဧါန့ၣ်, လဲၤနီၢ်ခိၣ်ခိၣ်ဒီး လဲၤလါပူၤန့ၣ် ဒီးပာ်လိ ဒီးပာ်လိဖးထီတဘိ, မိၢ်ဘိဒ်ကတုၤလၢလါပူၤန့ၣ် အတသ့အီၤ နမ့ၢ်သ့ၣ်န့ၣ် ခးသူညါမး, ဒ်သိးယိၤကတဲမး အနၢ်ခိၣ်ခါနၢ်န့ၣ်မး, တၢ်အိၣ်သးသူညါဒီး ယဆိကမိၣ်ဒီး ဘၣ်သ့ၣ်သ့ၣ်န့ၣ် အကမၤကလီဝဲ, တၢ်လါပူၤမးလဲၤထီၣ်ဝဲန့ၣ်ဒီး မ့တမ့ၢ်န့ၣ် မ့ၢ်တမၤယါန့ၣ် ဒ်သိးလၢပကတဲမၤယါလဲၣ် အကမၤထီၣ်တၢ်တခါ, တၢ်တခါန့ၣ် အကိၣ်လိၣ်လီၤ, နကမၤဒၣ်ဒ်သိးထံန့ၣ်လီၤ, နအီၣ်ဘၣ်ဒ်သိးထံန့ၣ်, တၢ်အတဲဝဲခိၣ်နူာ်လဲၤထီၣ်လဲၤထီလံဧါ အဝဲခိၣ်နူာ်လဲၤထီၣ်လဲၤထီဘျီန့ၣ်, တၢ်တမံၤတမံၤန့ၣ် အဝဲဒၣ်အကမၤထီၣ်ဝဲထံကီၢ်လၢ တ့ထီၣ်ဝဲအကိၣ်လိၣ်ပာ်လၢအကိၣ်လိၣ်လီၤ. အကိၣ်လိၣ်လိၣ်န့ၣ် နဒီဖုၣ်န့ၣ် တၢ်တဲဒိ နဲစုမုၢ်ခိၣ်အံၤ, နကမၤထီၣ်ပြူဒ်သိးထံန့ၣ်လီၤက့ၤလဲၣ်. အန့ၣ်ယဆိကမိၣ်န့ၣ် အကမၤ အမ့ၢ်တမၤဒ်န့ၣ်ဃီ အတဝံၤထီၣ်ဝဲလၢ ဟီၣ်ခိၣ်ခိၣ်ကထီၣ်ထံအီၤလၢလါပူၤန့ၣ် ယဆိကမိၣ်န့ၣ် တၢ်ဂ့ၤကီလၢအီၤတစဲး. အညါကန့ၣ်ဒုးကမၤဝဲကီမး, လိၣ်လိၣ်အကမၤဝဲဒ်န့ၣ်ဒုး နသ့ၣ်သုန့ၣ်သ့ၣ်ညါလီၤက့ၤလၢပဖိပလံၤပလိၤပလးပလဲပလီပလုၢ်ပလဲ သ့ၣ်ညါလဲၤလဲၤလဲၤလီၤသုလၢသုလၢဒုး ဟီၣ်ခိၣ်မ့ၢ်တသ့သ့ဒၣ်ဘၣ်ဒီး ယဆိကမိၣ်ဒီးအဝဲကသ့ထီၣ်ကလီဝဲသ့, အတၢ်ကူၣ်ဘၣ်ကူၣ်သ့လဲၤထီၣ်လဲၤထီရၤဒီး ကၠီဃံဒ်သိးနၤယၤတဲမုၢ်ဂီၤန့ၣ်, တမူတကိးသ့ၣ်န့ၣ် FC ကိးဂၤနီၤ, ဒီးထံပာ်လိတဘိန့ၣ် အိၣ်ဝဲနီၢ်ခိၣ်ဝဲန့ၣ် ကမီၤဘိလၢလါပူၤန့ၣ် အလီၢ်ကျဲတအိၣ်ဧါနီၤ, တၢ်မ့ၢ်သးတၢ်တဲဒီး အဝဲကဘၣ်အိၣ်လဲၣ်အလီၢ်န့ၣ်ကဲကဲမးန့ၣ်, နတဲတၢ်လိၤလိၤဘျၢဘျၢ ပကနၣ်တမုာ်ယိာ်မ့ၢ်ဧါ, အိၣ်ဒီးအဖျဲးဘၣ်အိၣ်ကဲကဲန့ၣ်, ထံပာ်လိဒီးမီၤဘိမ့ၢ်သ့ဂၤဒီး comment သ့မးန့ၣ် ဒီး တနံၤညါဒီး ကၠီဃံမ့ၢ်ယၤန့ၣ်, တၢ်လီၤဆီဂၤဒုးအိၣ်ဧါမ့ၢ်ယၤ, ပတဲလီၤနီၢ်ခိၣ်အဝဲတၢ်အိၣ်သးမၤသးဒ်လဲၣ်, ဒီးပှၤကညီခါဆူညါတၢ်အိၣ်သးမၤသးဒ်လဲၣ် ပဟဲတဲလီၤမ့ၢ်ယၤ, အိၣ်ဒီးတဲတၢ်တဲလီၤနံၤအိၣ်စဲးဖိဒီး ထံမၤ ထံပာ်လိတဘိဒီးတအိၣ်လံ, နကမီၤဘိလၢလါပူၤလွံၢ်ဒီး, မၤယဆိကမိၣ်လၢကီခဲဘၣ်တၢ်ပတဲနံၤတၢ်ဒီး, ကၠီဃံဒီးယၤမ့ၢ်တဲတၢ်န့ၣ်အါလဲၣ်, အဝဲအပၢ်တကွဲးတကွဲးဖိနီၤ တၢ်လီၤနံၤနီၤ, တမူတကိးသ့ၣ်နၢ်ပၢၢ်ပှၤစဲးဝဲနီၤ ဘၣ်ဆၣ်လီၤသရၣ်ပကွၢ် video အံၤ, သရၣ်သမါကအိၣ်, အဝဲဖိဒံဖိသၣ်ကအိၣ်, အဝဲတရူးဟီဒီးပှၤဒီးကအိၣ်မ့ၢ်ဧါ, ဘၣ်ဆၣ်လီၤနၢ်ပၢၢ်ပှၤတစဲးဖိနီၤ, ဝဲပတဲလီၤနံၤဒၣ်ပူၤထံၣ်ပူၤထံၣ်သ့ကဲကဲယဲၢ်နီၤ ကၠီဃံနီၤ, မ့မ့ၢ်ကဲန့ၣ်ဒီး video ပကမၤကတၢၢ်မီၢ်လၢယၤန့ၣ်, တၢ်ဂ့ၢ်တၢ်ကျိၤဒုးအိၣ်ဒီဒူၣ်လံ ပတဲတဲဂၤခါဆူညါဘျီန့ၣ်မ့ၢ်ယၤန့ၣ်, ကဲ FC လၢကွၢ်ပတၢ်ဂီၤမူ FC လၢဒီး အဝဲဃ့ၢ်ဃ့ၢ်ဘၣ်ဘၣ် ပစံးဘျုးစံးဖှိၣ်သုတလၢာ်ကၢဝဲနီၤ ကဲ, ကစၢ်ယွၤကဆိၣ်ဂ့ၤသု, ဖိကစၢ်ကျီကဆိၣ်ဂ့ၤသု, ကဲ, FC လီၤအဲၣ်ကိးဂၤကိးဂၤန့ၣ် မၤသ့အီၣ်အိၣ် အိၣ်ဆူၣ်အိၣ်ချ့လၢ ကိးဂၤဒဲး.